စီၤဖိလါဆၢထီၣ်ဖဲအံၤ ယကပၤအံၤ လဲၤဟီၣ်လူတမဲာ်ညါန့ၣ် ဟူအဟါတဂ့ၤနီၤ, အိၣ်ဒံးတထူၣ်ဒံး, ဖိအဲၣ်ဒိး, ဖိအဲၣ်, အဲၣ်ဖိအဲၣ်, ယကလၢညါစၢ်မံၤလၢအဲၣ်ဒိးဃီ အဲၣ်ဖိဃီတဂၤန့ၣ်န့ၣ် ထိၣ်ဆိသၢ, ကွၢ်ဆိ, ဘၣ်ထိၣ်ခဲလီၤ, နထီတဘျီဃီဘၣ် ထီထီတခိၣ်တဘီန့ၣ်န့ၣ်, ခီထုန့ၣ်, နထီထီအခိၣ်တဘီ, ဖုဒၣ်, ဖီခါခံဂၤဘၣ်လံ ဘၣ်လီၤ, မ့ၢ်ထီန့ၣ်ခါ, ထီန့ၣ်ခါ, ထီန့ၣ်ခါ, န့ၣ်ခါ ဖီခါခံဂၤန့ၣ်လီၤ, တ့လီၤဘ့လီၤမ့ၢ်ဃီ, န့ၣ်ခါထီလီၤန့ၣ်ခါ, အပျ့ၤပျ့ၤဘီလီၤတခိၣ်ဒီး တ့လီၤ တ့လီၤန့ၣ် စၢ်တဲဘၣ်လီၤ ยังไม่ได้ผสมเลยนะ มีนิดเดียว တ့လီၤခါ, တ့လီၤခါ, တ့နီၢ်တယၤထူၣ်ခါ, ယီၤခါဖဲခိၣ်န့ၣ်တဂၤ, အနီၢ်တြၢ်နီၢ်တြၢ်, လဲၤလဲၤဘီလီၤက့ၤ, မၤကျဲယဲ, ပှၤစ့ဖိလၢ, လဲၤလဲၤလဲၤ ဘီလီၤကစၢ်ဒ့, ခီအီၣ်က့ၤခီအီၣ်ခီ, ဝံၤဆၢဆူ ကထီၣ်န့ၣ်အိၣ်နၤဖဲတၢ်ကိၢ်ကျါန့ၣ်ကွၢ် အတၢ်လိၤဧါဟဲကီး, သရၣ်မုၣ်တၢ်နဘၣ်ဆိၣ်က့ၤဒ်သရၣ်ဒိၣ်ယဲၢ် မ့ၢ်, အံၤသရၣ်ဒိၣ်ကၢၢ်ဒ်က့ၤ ပကဒဲမုာ်ဒီး, နကဲနီၢ်ပၤမုၣ်ဒီး, ကဲက့ၤနီၢ်ပၤမုၣ်ဒီးတဝဲ, တမ့ၢ်သရၣ်မုၣ်လၢၤဘၣ် နီၢ်ပၤမုၣ်ဒီး, ကဲက့ၤလၢနီၢ်ပၤမုၣ် သရၣ်မုၣ်တမံၤလၢၤဘၣ်, မ့မ့ၢ် နဃါမး အမ့ၢ်ဒါဘၣ်ကီခါလံန့ၣ်, မၤဘၣ်က့ၤနပျံၤတၢ်ထိၣ်အီၤနီၤ, ထိၣ်အီၤ, တ့လီၤဘံလီၤမ့ၢ်ဃီ, ဟ့, သရၣ်ဖိ, သရၣ်ဖိ, ဟ့, သရၣ်, ထံဖိ, လဲၤတ့လီၤဘံလီၤမ့ၢ်လၢန့ၣ်တနီၤ, မ့ၢ်အခီၣ်ထံးန့ၣ်ဘၣ်အန့ၣ်မး ခီၣ်ဖံးန့ၣ်, ဘၣ်ဘံလီၤမ့ၢ်ဒံး, လူလီၤဃီ ผสมက့ၤဒီးလၢစီ ယီလၢစီဃီ, တ့လီၤဃီ တ့လီၤဃီ, ကွၢ်မၤလီၤ, ကွၢ်လၢကမၤလီၤ အလိၤလီၤစၢ် အလိၤလီၤစၢ်န့ၣ်ကွၢ်, လိၤက, တထီၣ်နကွၢ်လိၤဧါ, လိၤဧါ, တမ့ၢ်လၢအံၤကွၢ်လိၤဧါ, အဖုအထီဒံး, ကွၢ်တဂၤလီၤ ကွၢ်တဂၤ တဲတဂၤလီၤ, လၢန့ၣ်ပၢ်န့ၣ်, အလီၤယီကဲန့ၣ်ပၢ်န့ၣ်, မၤဆီလီၤကဲကၤ, လိၤဧါ, OK လိၤလံ, တလိၤဧါ အဘိဃီ, ခီဘၣ်ဆွးက့ၤယၤ, အယ့ နကွၢ်လၢစုကိၣ်န့ၣ်, စုကိၣ်, ဟ့, နကွၢ်လၢဆွးစုန့ၣ်, ကွၢ်လၢ ကွၢ်လၢသုသုးရ့ၣ်ခိၣ်န့ၣ်, ဆွး, ဂုၤကဲဒံး, ဂုၤကဲဒံး, ဆွးကဲဒံး, ဆံးဒီး, OK, လၢန့ၣ်တထူၣ်န့ၣ်ဘၣ်လံ, ဆီၣ်လၢမၤဟူလၢတဂ့ၤ လၢတခိၣ်လီၤ လၢကဲတဒံဖိ, ဝံၤဃီကဲကဲ, OK, ဂုၤကဲဒံး ဂုၤကဲဒံး, ဂုၤကဲဒံး, ဂုၤဒီးစုနၢဆၢဒု, စုနၢဆၢဒုလၢနတဘၣ်ဂုၤလၢၤဘၣ်လၢခိၣ်န့ၣ်, ဂုၤဒံး ဂုၤဒံး, တဲသရၣ်, ဂိၢ်, ခီစ့မယၤကဲဒံး, တမီန့ၣ်မန့ၣ် က့ၤသုးလီၤလီၢ်ခံတကဲး, OK, OK, အါတလၢလံ, သုးလီၤ, OK, မၤတံၢ်လီၤခီၣ်ထံးလၢလၢၢ်ဃီ มันนิ่งบ่ได้ มันนิ่งบ่ได้ มันต้องเอาหินก้อนหนึ่งใส่ ကဲမုၢ်ကျါကဲတခါ ညါ မၤဝံၤမၤခါကျိဒီးနီၤ, မၤခါကျိဒီး, ကျိချံပှ့ၤ, ကျိချံပှ့ၤ, ခါကျိန့ၣ် စက့ၤခးဖဲလဲၣ် ခးတၢ်ခိၣ်သးဃံဖဲလဲၣ်န့ၣ်ဒီးလံဧါ, မၤတဂ့ၤ, မၤတဂ့ၤ. နပူၤစှၤခါန့ၣ် ဟဲထီၣ်လံဧါ. ဝံထီၣ်နီၣ်တယၢ်ထူၣ်ဝံၤလံ.